တနံၤညါအံၤ မ့ၢ်ဝဲဒၣ်မုၢ် Friday ဒီးသးအိၣ်ဆၢဂ့ၤဆၢဝါဘၣ် ယပှၤကလုာ်ကညီဖိ လၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ် သကုၤဆးဒး, သးအိၣ်စံးလၢနံၣ်သီလါသီ ဟဲတုၤအိၣ်ကဒီးပှၤလံ, 2025 ပာ်တ့ၢ်ကွံာ်ပှၤဒီး 2026 ပခီဃီၤဆူ 2026 ပူၤလံ, ဒီး ပသးအိၣ်ဆၢဂ့ၤဆၢဝါဘၣ်ပပှၤကလုာ်ကညီဖိ လၢအိၣ်လၢတၢ်လီၢ်သကုၤဆးဒး ဒ်ပစံးတၢ်အသိး, ထံဆၢကီၢ်ဆၢတစံးဘၣ်, လၢခူလၢဝ့ၢ်တစံးဘၣ်, လၢကစၢၢ်ကလိတစံးဘၣ်, လၢထံဂုၤကီၢ်ဂၤတစံးဘၣ်, ကယဲၢ်မ့ၢ်ကညီဖိအိၣ်ဆူၣ်အိၣ်လီၤန့ၣ်ဒီး နံၣ်သီလါသီ အံၤကဟဲစိာ်န့ၢ်ဘၣ်သုလၢတၢ်သူၣ်ဖှံသးညီ, တၢ်မၤမုာ်အီၣ်ဝံၣ်, တၢ်ဃူလိာ်ဖိးလိာ်, တၢ်လဲၤထီၣ်လဲၤထီ, တၢ်ကၢပှ့ၤကၢကလံၤ, တၢ်ကၢမံၤကၢပှၢ်, တဂၤဒီးကိးနီၢ်ဂၤဒဲး ဒိၣ်ပၢၢ်တုၤလၢအဆံးကတၢၢ်, မ့ၢ်ပတၢ်ဆၢမုၢ်လၢ်, ဒီးပတၢ်ဆၢဂ့ၤဆၢဝါအဒိၣ်အအါန့ၣ်လီၤ. ဒီးတနံၤညါအံၤ တၢ်လၢပအဲၣ်ဒိးစံးအီၤန့ၣ်ဒီး ပတၢ်အိၣ်မူပခီဃီၤဘၣ်ဆူနံၣ်သီလါသီ, ပမ့ၢ်ပှၤဘၣ်ဆိၣ်ဂ့ၤလီၤ. ဒီးပတအိၣ်တီၢ်ဘၣ်လၢနံၣ်လီၢ်လံၤပူၤဘၣ်. မ့တမ့ၢ်တခီ, ကစၢ်ယွၤလၢအအဲၣ်နၤအဲၣ်ယၤ လၢအတ့လီၤနၤတ့လီၤယၤ, အပၢၤနသးသမူပၢၤယသးသမူတဂၤ ဆှၢခီဖျိပှၤလၢ နံၣ်သီလါသီပူၤအဃိ အလီၢ်အိၣ်လၢဘၣ်တၢ်စံးထီၣ်ပတြၢၤဒီး တၢ်မၤလၤကပီၤက့ၤအီၤန့ၣ်လီၤ. ဒီးတၢ်လၢပအဲၣ်ဒိးတဲတဟါညါအံၤန့ၣ်ဒီး ထီဘိပတဲပမ့ၢ်က့ၤကွၢ်လီၤလၢ တၢ်မုၢ်မဆါတနံၤအံၤန့ၣ်ဒီး ဒ်ကစၢ်ယွၤကလုၢ်ကထါစံးဝဲလီၤ. တၢ်အိၣ်ဘၢတမံၤလၢ်လၢ်န့ၣ် ကဘၣ်အိၣ်ဖျါထီၣ်လၢခိလီၤ. ဒီးတၢ်ဆၢကတီၢ်ခဲအံၤဒုး တၢ်အိၣ်ဘံၣ်အိၣ်ဘၢဝဲတသ့လၢၤဘၣ်. လၢအပူၤကွံာ်ဒုဒီး တၢ်သံလၢဟံၣ်ခိၣ်ပတသ့ၣ်ညါ, တၢ်သံလၢဟံၣ်လာ်ပတသ့ၣ်ညါဘၣ်. တၢ်ဆၢကတီၢ်ခဲအံၤဒီး တၢ်သံလၢမုၢ်ထီၣ်ဒီး ပသ့ၣ်ညါ, တၢ်သံလၢမုၢ်နုာ်ပသ့ၣ်ညါ, လၢကလံၤထံးပသ့ၣ်ညါ, လၢကလံၤစိးပသ့ၣ်ညါ, ဒီးပထံၣ်ခီဖျိသးလၢ media လီၤ. ဒီးဒ်န့ၣ်အသိး မုၢ်မဆါတနံၤအံၤ ကညီဖိစ့ၢ်ကီး တၢ်လၢပအဲၣ်ဒိးတဲန့ၣ်ဒီး တၢ်ခွဲးတၢ်ယာ် ဂ့ၤနံၣ်ဒ်အံၤဆၢကတီၢ်ခဲအံၤန့ၣ် တအိၣ်လၢၤဘၣ်. တၢ်ဆၢကတီၢ်ခဲအံၤမ့ၢ်ဝဲတၢ်ဆၢကတီၢ်အဂ့ၤကတၢၢ်လၢပဝဲကညီဖိသ့ၣ်တဖၣ်အဂီၢ်လီၤ. ပကြၢးဃူလိာ်ဖိးလိာ် ဒီး ကၢကိၣ်လိာ်ထီၣ်က့ၤသးဒီးလဲၤထီၣ်လဲၤထီ, မၤန့ၢ်က့ၤထံ မၤန့ၢ်က့ၤကီၢ် မၤန့ၢ်က့ၤထံသဘျ့ကီၢ်သဘျ့, ဒ်ပပှၤကလုာ်မိၣ်န့ၢ်သးလီတ့ၢ်ဝဲအသိးန့ၣ်ဒီး မ့ၢ်ပတၢ်မုၢ်လၢ် မ့ၢ်ပတၢ်ဆၢထံၣ်ဘၣ် ဆၢဒိးန့ၢ်ဘၣ်သပှၢ်ကတၢၢ်လီၤ. အဃိသတးန့ၣ်ဒီး သုတအိၣ်လၢၤလၢတၢ်နဲၣ်စုပၠးခီၣ်, တၢ်နဲၣ်နၤတၢ်နဲၣ်ယၤ နဲၣ်လိာ်သးယၤခီယၤခီလၢၤတဂ့ၤ, ဆၢကတီၢ်ဘၣ်ဝဲလံနီၤ. တၢ်လၢပအဲၣ်ဒိးတဲအီၤန့ၣ် ဒီး တၢ်လၢပအဲၣ်ဒိးတဲ, ပအဲၣ်ဒိးဃ့ကညးက့ၤ ပမိၢ်ပၢ် ခိၣ်နၢ်သူၣ်ဒူသးမှံဒိၣ်ပလၢဆံတၢၢ် ဖိဒံဖိသၣ်သရၣ်သမါခဲလၢာ်, တဘျီတခီၣ်ပထီၣ်လၢ media ပတဲတၢ်လဲၤတၢ်န့ၣ်ဒီး တၢ်လၢတၢ်ကတိၤအါထံၣ်ဒီးတၢ်ကမၣ်တစှၤဘၣ် တဘျီတခီၣ်ဒီးကမၤဘၣ်ဒိဘၣ်ထံးဘၣ်ပပှၤကလုာ် ခီဖျိတၢ်စံးတၢ်ကတိၤတၢ်ကွၢ်တၢ်ကနၣ်ဝဲလီၤ. ဘၣ်ဆၣ်ပဃ့ကညးဘၣ်သုသပှၢ်ပှၢ်လၢကွၢ်ကပာ်ဘၣ်န့ၢ်ပတၢ်ဂံၢ်စၢ်ဘါစၢ် လၢပမ့ၢ်တဲတၢ် မ့ၢ်ဘၣ်ဒိဘၣ်ထံးဘၣ်သုမ့ၢ်ဂ့ၤ, မ့ၢ်ဘၣ်ဒိဘၣ်ထံး မ့ၢ်ဘၣ်ကွၢ်ဘၣ်သုမ့ၢ်ဂ့ၤဒီး ပျၢ်ဘၣ်စ့ၢ်ကီးပတၢ်ဂံၢ်စၢ်ဘါစၢ်န့ၣ် မ့ၢ်ပတၢ်ဃ့ကညးအဒိၣ်အါလီၤ. ဒီး အပူၤကွံာ်မဟါကန့ၣ် ယတဲလီၤဘျီလံ, နံၣ်သီလါသီလၢဟဲဝဲန့ၣ်ဒီး ခါဆူညါန့ၣ် ဘၣ်ဃးလၢထံဂုၤကီၢ်ဂီၤ ဘၣ်ဃးလၢ တၢ်ဒ်န့ၣ်သ့ၣ်တဖၣ် ယအၢၣ်လီၤယသးလၢယတအဲၣ်ဒိးတဲလၢၤဘၣ်. ဘၣ်မနုၤလၢယတအဲၣ်ဒိးတဲလဲၣ် ယက့ၤကွၢ်က့ၤတၢ်အိၣ်သးအံၤ ပှၤတဲဒၣ်လၢ media အါမး ဘၣ်ဃးတၢ်ဘိးဘၣ်ထီၣ်ဟူက့ၤ ပမိၢ်ပပၢ်ပုၢ်ဝဲၢ်သရၣ်သမါတနီၤလၢအိၣ်လၢ တၢ်လီၢ်ကျးထံအဖီခိၣ်အဃိသတးန့ၣ်ဒီး ထံဖိကီၢ်ဖိသရၣ်သမါတနီၤလၢအမဲာ်ကၠီၣ်အသးအီၤလၢအဃုသ့ၣ်ညါထံဂုၤကီၢ်ဂီၤသ့ၣ်တဖၣ်ဒီး ပမ့ၢ်ကွၢ်တဲတၢ်ဒ်အိၣ်အမျိုး ဒုးသ့ၣ်ညါက့ၤ ပပှၤကလုာ်လၢအဂဲၤထံဂဲၤကီၢ်မ့ၢ်ဂ့ၤ ကတိၤဝဲလၢကျဲအဘိဘိလီၤ. ပဝဲဒ်ဒီး ဒ်ပမ့ၢ်ကမျၢၢ်တဂၤအသိးဒီး ပတဲနာ်က့တဘျီတခီၣ်န့ၣ် ပတၢ်စိတၢ်ကမီၤတအိၣ်ဒီးပှၤန့ၣ် ပတဲတၢ်ဒီး တမ့ၢ်လၢတၢ်ဒိကနၣ်ပတၢ်ဘၣ်, ဒီးတၢ်တပာ်လုၢ်ပာ်ပှ့ၤပတၢ်ဘၣ်, ဒီးလၢတၢ်တပာ်လုၢ်ပာ်ပှ့ၤအပျ့ၤန့ၣ် တၢ်ပာ်ပှၤလၢတၢ်ကမၣ်တခီလီၤ. အဃိန့ၣ်တဘၣ်နီတမံၤဘၣ်, ယဒွးလၢနံၣ်လၢအဟဲသီဒ်ဒီး YouTube channel ပူၤန့ၣ်ဒီး သုကနၢ်ဟူက့ၤတၢ်လၢအဂၤတကလုာ်တမံၤ, ဒီးခါဆူညါယပာ်လီၤသးလၢ ကစၢ်ယွၤမ့ၢ်ပာ်မူပာ်ဂဲၤယၤ, မ့ၢ်ဟံးခွဲးဟ့ၣ်ယာ်ယၤ, မ့ၢ်ဟ့ၣ်စိဟ့ၣ်ကမီၤယၤ, ဒီးယကတဲက့ၤဘၣ်ဃးလၢထူဂ့ၢ်ယွၤဂ့ၢ် လၢသူၣ်ဂ့ၢ်သးကျိၤလီၤ. ဒီး တၢ်ဘၣ်ဃးလၢထံရူၢ်ကီၢ်သဲးန့ၣ် ယတဘၣ်သးတဲလၢၤဘၣ်, ဘၣ်မနုၤယတဘၣ်သးတဲလၢၤလဲၣ်. ဒီး ပဆိကမိၣ်လၢတဘျီတခီၣ်န့ၣ်ဒီး ပမ့ၢ်ပှၤတကလုာ်ဃီ, ပ တၢ်တူၢ်ဘၣ်ခီၣ်ဘၣ်တမံၤဃီလၢခီဖျိလၢမီၤစိရိၤအဃိန့ၣ်ဒီး တၢ်လၢပှၤဂဲၤထံဂဲၤကီၢ်န့ၣ်ဒီး မဲာ်ချံပတဲတၢ်ကဲခိၣ်ကဲနၢ်န့ၣ် မဲာ်ချံစှၤန့ၢ်ဒံးထံဖိကီၢ်ဖိ, နၢ်စှၤန့ၢ်ဒံးထံဖိကီၢ်ဖိဒီး ကိာ်ပူၤစှၤန့ၢ်ဒံးထံဖိကီၢ်ဖိအဃိန့ၣ်ဒီး ဘျီခီဒီးပဆိကမိၣ်လၢပခိၣ်ပနၢ်လၢအဂဲၤထံဂဲၤကီၢ်ကအိၣ်ဒီးမဲာ်မံသးတပ့ၤဒီး ကွၢ်တၢ်တဝးဘၣ်ဒီး ပဝဲထံဖိကီၢ်ဖိ ပကွၢ်စၢၤပတဲစၢၤ ဘၣ်မနုၤလဲၣ် ပဘၣ်ဃးဘၣ်ထွဲလိာ်သးအဃိသတးန့ၣ်ဒီး ဒ်ပဖုသရိာ်မဲခိၣ်ကျၢၢ်ခံဖုဘီလၢအပူၤကွံာ်တဲဝဲအသိး တဲဝဲဘၣ်ဃးပှၤသးပှၢ်တၢ်စံးတၢ်ကတိၤ, ပအီၣ်လူၤဒီးပဘၣ်ဃဲၤလူၤမုၢ်, ပအီၣ်ဒ့ဒီးပဘၣ်ဃဲၤဒ့မုၢ်, ပလီၤလၢပှၤအထံးဒီးပဘၣ်တဲသကိးပှၤအဂ့ၢ်အဃိသတးန့ၣ်ဒီး တဘျီတခီၣ်ဒီးပတဲ ပတဲဒီးထံဖိကီၢ်ဖိတနီၤမ့ၢ်ဂ့ၤ သူၣ်ဒူသးမှံတနီၤမ့ၢ်ဂ့ၤ ထံၣ်ဝဲလၢပတဲကမူၤတဲကမၣ်တၢ်, ပတမၤတၢ်ဘၣ် ပအိၣ်လၢအဟဲပမီၤကၠိတၢ်, နာ်က့တဘၣ်နီတမံၤဘၣ် တၢ်ခဲလၢာ်န့ၣ် ပပာ်ဒ်မ့ၢ်တၢ်မၤလိတခါဒီး ပတပာ်ဒံးပာ်ကမၣ်ဘၣ် အဘၣ်လီၤ. ပမ့ၢ်ဟံးန့ၢ်လၢအဘၣ်န့ၣ်အဘၣ်လီၤ, ပမ့ၢ်ဟံးလၢအကမၣ်န့ၣ်အကမၣ်လီၤ. အဃိသတးန့ၣ်ဒီး ပအဲၣ်ဒိးတဲက့ၤလၢ တၢ်ဆၢကတီၢ်လၢကဟဲလၢတၢ်မ့ၢ်ဟ့ၣ်ယုၢ်သးပှၤပာ်မူပာ်ဂဲၤပှၤဒီး ပကဆီတလဲပတၢ်ကွၢ်ပတၢ်ကနၣ်ပတၢ်ထံၣ်န့ၣ်လီၤ. မ့ၢ်ဘၣ်ဃးလၢထံဂ့ၢ်ကီၢ်ဝီန့ၣ်ဒီး ပဆိကမိၣ်လၢပကပာ်ပတုာ်ကွၢ်အီၤ. နာ်က့ဒီးလၢအပူၤကွံာ်န့ၣ် ဒ်သိးယတဲန့ၣ် ပှၤအါဂၤတဲဝဲတလိၣ်ပာ်ပတုာ်ဘၣ်. တၢ်ဘၣ်တဲန့ၣ်တဲလီၤ, ထံၣ်လၢအဂ့ၤန့ၣ် ပဟ့ၣ်ကွံာ်ဖးဟီ. ဒီးတဘျီတခီၣ်န့ၣ် တၢ်ဟ့ၣ်ကွံာ်ဖးန့ၣ်ဒီး ဒ်သိးပမ့ၢ်လၢထံဖိကီၢ်ဖိ ပဟ့ၣ်ကွံာ်ဖးနာ်က့ဒီး တၢ်တကယူၤစဲပတၢ်ဘျီတဘျီတခီၣ်န့ၣ်ဒီး ပတဲနာ်က့ဒီး ပလီၤဘှံးစ့ၢ်ကီး အဘျုးတအိၣ်လၢပဂီၢ်စ့ၢ်ကီးဘၣ်, လၢတၢ်ဆၢကတီၢ်ကလီကလီလီၤ. အဃိသတးန့ၣ်ဒီး ပတအဲၣ်ဒိးတဲလၢၤဘၣ်, ခါဆူညါန့ၣ် ပကတဲက့ၤဆီတလဲက့ၤ ပတၢ်တဲပတၢ်ကွၢ်ပတၢ်ကနၣ်န့ၣ်လီၤ. အဃိန့ၣ်မ့ၢ်တၢ်လၢ ပဘိးဘၣ်သ့ၣ်ညါ ဒုးနၢ်ဟူဘၣ်က့ၤ ပှၤကလုာ် လၢထံလီၢ်ကီၢ်ပူၤမ့ၢ်ဂ့ၤ ထံဂၤကီၢ်ဂၤမ့ၢ် ထံဆၢကီၢ်ဆၢမ့ၢ်ဂ့ၤန့ၣ်လီၤ. အဝဲန့ၣ်တၢ်တခါလၢပအဲၣ်ဒိးတဲ ဒီးတၢ်ခံခါတခါဒီး ပနၢ်ဟူလၢပပှၤကလုာ်အံၤ ကပာ်ဖျါထီၣ်က့ၤဝဲတၢ်သဘျ့မုၢ်နံၤ ဒီးလၢအပူၤကွံာ်န့ၣ် တၢ်သ့ၣ်တဖၣ်န့ၣ်မ့ၢ်တၢ်လၢ ပမိၢ်ပၢ်ဖံဖုရဲၣ်တဲ ရဲၣ်သဲကတီၤတ့ၢ်ဝဲလၢညါလံ ဘၣ်ဆၣ်ဒ်ဘျီဒီး တၢ်ပၢၢ်ဆၢန့ၣ်အအါလၢအါ အယံာ်အထီဘျီဒီး တၢ်ခဲလၢာ်န့ၣ် လီၤဘၢဝဲတနီၤ ဒီးပထံၣ်ဘၣ်လၢပှၤလၢအသူၣ်ဆူၣ်သးဂဲၤသ့ၣ်တဖၣ် ပသရၣ်သမါပခိၣ်ပနၢ်သးလၢကဂဲၤလိာ်က့ၤဝဲ ကမၤဖျါထီၣ်က့ၤဝဲ ဘၣ်ထံသဘျ့ကီၢ်သဘျ့အဂ့ၢ် ဒီးပဝဲဒၣ်ပဟ့ၣ်ဂံၢ်ဘါပဆီၣ်ထွဲ 100% လီၤ. တၢ်လၢပကဘၣ်မၤခါန့ၣ်မၤဟီ, တၢ်လၢကျဲလၢအအံၤန့ၣ်ဒီး ပှၤလဲၤတမုာ်နီတဂၤဘၣ်. ဒီးတၢ်လၢ ဖဲပလဲၤလၢတၢ်ဒုးဒွဲၣ်စံးအၢ တၢ်တဲတရီတပါအဆၢကတီၢ်န့ၣ် ပမ့ၢ်ထိၣ်လၢသူၣ်လၢသးန့ၣ်ဒီး တဘၣ်သးဆံးလၢပှၤဒုးဒွဲၣ်ပှၤ တဘၣ်သးဆံးလၢပှၤတဲတရီတပါပှၤတဂ့ၤ. တၢ်တခါတခါန့ၣ် တၢ်လၢ နကလဲၤလၢတၢ်လၢတၢ်ပှဲၤန့ၣ် နတလဲၤဘၣ်အီၤလၢတၢ်သဘျ့တၢ်ဆှီဘၣ်, နတလဲၤဘၣ်အီၤလၢတၢ်နံၣ်တၢ်အ့အပူၤဘၣ်. နကလဲၤတၢ်လၢတၢ်ဘျ့တၢ်ဆှီ နကလဲၤလၢတၢ်မၤနၢၤန့ၣ် နကဘၣ်လဲၤလၢတၢ်ဒုးဒွဲၣ်စံးအကျဲ, တၢ်တဲတရီတပါအကျဲ, တၢ်ဆီၣ်တံၢ်မၤနၢၤအကျဲ, ကျဲန့ၣ်သ့ၣ်တဖၣ်မ့ၢ်ကျဲလၢ တၢ်မၤနၢၤအကျဲလီၤ. မုၢ်တနံၤမ့ၢ်တုၤလၢအကပီၤထီၣ်ဘျီန့ၣ်ဒီး ပှၤကထံၣ်တၢ်ဒီး ပှၤလၢအကတိၤဒုးဒွဲၣ်စံးအတၢ်သ့ၣ်တဖၣ်န့ၣ်ဒီး အမဲာ်ကဆှါဒၣ်ဝဲလီၤ. အဃိသးအိၣ်တဲပှၤလၢကလဲၤလၢထံသဘျ့ကီၢ်သဘျ့ကမၤ တၢ်သဘျ့မုၢ်နံၤမၤတခီ ယဟ့ၣ်ဂံၢ်ဘါသုလီၤ. တၢ်လၢပဘၣ်မၤန့ၣ် ပဘၣ်မၤလီၤ. ပှၤကိးကလုာ်ဒဲး လၢဟီၣ်ခိၣ်တဖျၢၣ်အံၤန့ၣ် အိၣ်ဒီးအထံအကီၢ်အတၢ်ခွဲးတၢ်ယာ် တၢ်ပၢတၢ်ပြးဒၣ်ဝဲစုာ်စုာ် ပဝဲပမ့ၢ်ကညီကလုာ် တမ့ၢ်ကလုာ်ဖိသၣ် ကမ့ၢ်ကလုာ်ဖးဒိၣ်တကလုာ် ခီဖျိလၢ ပတဲလၢပကမၤန့ၢ်ထံမၤန့ၢ်ကီၢ်အလီၤဂာ်ဒ်သိး ထီကလဲာ် တၢၢ်ယူအီၣ်ထီကလဲာ် ကၢလီၤက့ၤသးလၢတၢ်ဖးဖီနီၤ ထုးက့ၤလၢတၢ်လီၢ်ခံနီၤ ထုးလၢတၢ်ကပၤနီၤ ယူလၢတၢ်မဲာ်ညါနီၤ ညၣ်ညံညၣ်ညံလီၤ. အဃိသတးန့ၣ်ဒီး ပတဘၣ်ပျဲဘၣ် လဲၤတခီ မၤတခီ တုၤလၢအဆၢကတီၢ်ဘၣ်န့ၣ်ဒီး ကအိၣ်ဖျါထီၣ်ဒီး ပှၤလၢအဒုးဒွဲၣ်စံးတၢ်တဖၣ်န့ၣ် ကသ့ၣ်ညါက့ၤတၢ်မိၣ်န့ၢ်မိၢ်ပှၢ်လီၤန့ၣ် တၢ်လၢပအဲၣ်ဒိးတဲ ပအဲၣ်ဒိးဟ့ၣ်ဂံၢ်ဘါက့ၤ ပပှၤကလုာ်သရၣ်သမါခိၣ်နၢ်သိၣ်ဒူလၢကမၤ ကလဲၤလၢထံသဘျ့ကီၢ်သဘျ့သ့ၣ်တဖၣ်န့ၣ် လဲၤတခီ သးဆံးတဂ့ၤ ပဝဲပဟ့ၣ်ဂံၢ်ဘါ ပလဲၤလၢသုအိၣ်မ့ၢ်တတုၤပသ့ၣ်နီၣ်သုလၢတၢ်ထုကဖၣ် အဝဲန့ၣ်မ့ၢ်ပတၢ် မိၣ်န့ၢ်သးလီ ဒီးပတၢ်ထံၣ်ဃုာ်ဒီးသု ပတၢ်သးလီပလိာ်ဃုာ်ဒီးသုလီၤ. ဘၣ်မနုၤလဲၣ် ပပှၤကလုာ်လၢထံလီၢ်ကီၢ်ပူၤတနီၤန့ၣ်ဒီး အိၣ်ဒံးဒၣ်လၢတၢ်မံစူၣ်မံခ့အပတီၢ်လီၤ. တၢ်သံလၢဟံၣ်ခိၣ် တၢ်သံလၢဟံၣ်ခံ တၢ်လံၣ်အီၣ်တၢ်လီအီၣ် အတသ့ၣ်ညါတၢ်နီတမံၤဘၣ်. ပှၤတဲသူဒီးသူပိာ်ပှၤခံ ဝါဝါပိာ်ပှၤခံလီၤ. ပဝဲလၢပအိၣ်လၢ တၢ်မဲာ်ကၠီၤသးအီ တၢ်သူၣ်ပိၢ်သးဝးအလီၢ်ဒီး တၢ်လၢပလီၢ်အလီၢ်လၢပဘၣ်မၤန့ၢ်မၤဟီ ဂုာ်ခံနီတစဲးတဂ့ၤ. ပမ့ၢ်ဂုာ်အီၤန့ၣ်ဒီး မ့ၢ်ဒၣ်တၢ်တခါပဟ့ၣ်တၢ်ဆူဒီး မ့ၢ်ပဟ့ၣ်ဒၣ်ဒုၣ်ဒါတၢ်ဂံၢ်တၢ်ဘါလီၤ. ပသုတဟ့ၣ်တၢ်ဒုၣ်ဒါတၢ်ဂံၢ်တၢ်ဘါန့ၣ် ပကပာ်ဖှိၣ်ပသး ပခံဂၤသၢဂၤ ပမ့ၢ်အိၣ်ဖှိၣ်ရိဖှိၣ်လၢတၢ်မ့ၢ်တၢ်တီကျဲန့ၣ်ဒီး မ့ၢ်ဒၣ်တၢ်မ့ၢ်တၢ်တီလဲၤတဃုာ်ဒီးပှၤလီၤန့ၣ် တၢ်လၢပအဲၣ်ဒိးတဲလၢနၣ်ရံၣ်တၢ်တစှၤမ့ၢ်ထဲလီၤနီၤ. ယွၤကဆိၣ်ဂ့ၤဘၣ်ပှၤဒိကနၣ်တၢ်ဖိကိးဂၤဒဲး, ဒီးယွၤကဆိၣ်ဂ့ၤဘၣ်ပကီၢ်သူလ့ၤ, ဒီးယွၤကဆိၣ်ဂ့ၤဘၣ်ကီၢ်အမဲရကၤန့ၣ်တက့ၢ်. တၢ်ဘျုး.